တဟါညါယဟဲပှၤယ bro နီၤ, ယဟဲဆဲးကွၢ်နၤသုးထံနီၤ, နလိၣ်ဘၣ်ထံယလူနီၤ, နမုၢ်ခိၣ်ကၠိ မုၢ်ခိၣ်ကၠိနီၤ ဘၣ်ဆၢသၢဘၣ်, ကၠိတစဲးဖိ အဝဲ ဘၣ်ဟဲအိၣ်ကီးက့ၤနီၤ, ဖဲလၢသးသမူဒီးဆၢကတီၢ်ဒီး ပမ့ၢ်အီၣ်အိၣ်ယံၤနီၤ ပမ့ၢ်အီၣ်အိၣ်ဒီး ပတလၢသံလီၤ ပမ့ၢ် သီၣ်ခိၣ်လိထံ ပမ့ၢ်တလဲၤထီၣ်ဘူးထီၣ်ကဲလီၤဒီး တဂ့ၤယဲဘၣ်နီၤ, ပကဲပှၤကညီဘၣ်ဆိကမိၣ်တၢ်မ့ၢ်ယီၤနီၤ, ဆိကမိၣ်တၢ်မ့ၢ်ဖုးဒီးညီဘၣ်နီၤ, အဝဲနီၤ အဝဲအံၤ ပှၤဟဲဒါလီၤနၤနီၤလံနီၤ, ဒါလီၤနီၤလံ, အကစၢ်ဒိၣ်လၢဟီၣ်ခိၣ်ပူၤနီၤ ကဲလၢ အိၣ်က့ၤလၢဃံအကွဲး, န့ၣ်လါ 10 ဒီး, 6 လါ, 6 လါ လါ 10 န့ၣ်လီၤ, အဝဲ ဟဲကွၢ်န့ၣ်ကီးသုးထံနီၤ မ့ၢ်ချုးဆၢကတီၢ်မၤလီၤ, မ့ၢ်တ busy ဘၣ် တၢ်မၤမ့ၢ်ဝံၤနီၤ, အအံၤအဝဲ အတၢ်ဟဲဂ့ၤဒီးကဲဝဲနီၤတဂၤနီၤ, လါတကဲး မၤတဘၣ်ဘၣ်နီၤ, တၢ်လၢ နၣ်ရံၣ် ခိၣ်ထံကွဲးသးဟဲအိၣ်ဖျဲၣ်လီၤ ခိၣ်ထံကွဲးသးကဲဒီးမၤတဘၣ်ဘၣ်နီၤ, ပမၤတသ့နီတဂၤဘၣ်နီၤ တၢ်ဟဲ လၢယွၤစုပူၤလီၤနီၤ, ယွၤ ကိးက့ၤဝဲဒီး ပဟံးဃာ်သးသမူတသ့ဘၣ်နီၤ,